အသီမ့ၢ်အိၣ်န့ၣ် သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါလၢ subscribe တဂ့ၤနီၤ. တၢ်တဲလၢယကတဲတဟါညါအံၤန့ၣ် အဘၣ်ဃးဝဲဒၣ်လၢတၢ်လီၤသးကညီၤဒီးမ့ၢ်က့နီၤ, ဒီးတၢ်လီၤပျံၤခီဒုးမ့ၢ်က့နီၤ. တၢ်တဲအိၣ်ဒၣ်တဘျီန့ၣ်နီၤ, မုၢ်ဂၤလၢဖါတံၢ်အိၣ်ဒၣ်ခံဂၤနီၤ. မုၢ်ဂၤလၢဖါတံၢ်ခံဂၤန့ၣ် မ့ၢ်ပှၤလၢသူၣ်ဂ့ၤသးဝါခံဂၤလၢာ်လီၤ. ဒီးဖဲန့ၣ် အသုအဲၣ်ဘၣ်လိာ်သးဘျီဒုး ထီၣ်ဖိဝဲဒၣ်သၢဂၤနီၤ. ထီၣ်ဖိဝဲဒၣ်သၢဂၤဒီး လုၢ်လီၤအီၣ်ဝဲသးသမူလၢမၤအီၣ်တ့ၢ်မၤအီၣ်နးလီၤထံၣ်ဧါနီၤ. ဒီးဘၣ်တနံၤတခီန့ၣ် အဝဲဖါတံၢ်တဂၤန့ၣ်ဒီး ပီၢ်ထီၣ်ဝဲဒၣ်ကျဲဒ်သိးလၢ အကလဲၤလီၤလၢတ့ၢ်ခိၣ်နၢ်ပူၤလီၤနီၤ. ဒီးဖဲအလဲၤလၢကျဲခါန့ၣ်နီၤ, နၢ်ဟူဒၣ်လၢဖိသၣ်ဟီၣ်သီၣ်တဂၤနီၤ, ဘျီဝဲလဲၤဃီၤကွၢ်ဝဲဒၣ်န့ၣ်, လဲၤဃီၤကွၢ်လီၤဒုးထံၣ်ဝဲဒၣ်ဖိသၣ်မုၣ်ဖိတဂၤန့ၣ်နီၤ, အိၣ်ဝဲဒၣ်လၢယၣ်ဖၢၣ်ပူၤန့ၣ် အဒ့မးတတဲာ်ဒံးဘၣ်နီၤ. ဒိၣ်တၢ်လီၤအဲၣ်လီၤကွံမး, မ့ၢ်မၤအဒံၣ်မၤအဖိလဲၣ်ဒုးတသ့ၣ်ညါဘၣ်နီၤ. လီၤသးကညီၤဒိၣ်မးက့လီၤနီၤ, ဖိသၣ်ဖိနီၢ်ဆ့ကီးလီၤ, ပှၤဟဲတၢၤဝဲဒၣ်လၢကျဲကပၤထံၣ်ဧါ. ဘျီဝဲကၠီထီၣ်ဝဲဒၣ်ဒီးအက့ၤဝဲဒၣ်လၢဟံၣ်န့ၣ်နီၤ. က့ၤတုၤဘျီတဲဝဲဒၣ်, မုၢ်ပှၢ်ဧၢ တဲဝဲ, သးလဲၤလၢကျဲဒီးသးဘၣ်တိၢ်နီၣ်လၢဖိသၣ်ဖိတဂၤအံၤ တဲဝဲဒၣ်. လီၤသးကညီၤဒိၣ်မး တဲဝဲဒၣ်, မ့ၢ်မၤအဒံၣ်မၤအဖိလဲၣ်ဒုး ပတသ့ၣ်ညါဘၣ်နီၤ. အမိၢ်အပၢ်န့ၣ် မ့ၢ်ကၠီသူအကၠီဝါဒုး ပတသ့ၣ်ညါဘၣ် တဲဝဲ. အတၢ်လဲၤတၢၤဝဲဒၣ်လၢကျဲကပၤန့ၣ် တဲဝဲ. အဃိန့ၣ် ပဟံးကွၢ်လုၢ်ဒိၣ်ထီၣ်က့ၤဝဲမး တဲဒၣ်, ပပာ်ကဲအံၤလၢပဖိဒၣ်နီၤ. စးထီၣ်ဖဲန့ၣ်ဘျီဒုး အသုကွၢ်လုၢ်ဒိၣ်ဝဲဒၣ်ဖိသၣ်မုၣ်ဖိန့ၣ်လီၤနီၤ. ဖိသၣ်မုၣ်ဖိတဂၤန့ၣ် ဒိၣ်တၢ်လီၤအဲၣ်လီၤကွံမး, ဒီးအညၣ်ဝါဂ့ၤမးနီၤ. ဘျီယုၢ်န့ၢ်ဝဲဒၣ်အမံၤလၢနိရံ တဲဝဲ. ဆိကမိၣ်ဝဲဒၣ်လၢအတၢ်နီၣ်မ့ၢ်ဒိၣ်ဒုး အဒိၣ်တၢ်ကဘၣ်ဃံလၤဝဲဒၣ်ဒ်သိးကံၤနရံၤမုၣ်လီၤထံၣ်ဧါ. ဖဲဘျီအမ့ၢ်ဟးလိာ်ကွဲဂုာ်ဒၣ်န့ၣ် ပှၤတဝီဖိနီၤ, ပှၤအိၣ်ဟံၣ်ဘိဃီဘိဒူၣ်န့ၣ် ပှၤမ့ၢ်ကးအီၤန့ၣ် အဝဲတဲဒၣ်လၢအကဲသးကစၢ်ဖိလီၤတဲဒၣ်နီၤ, တဲဒၣ်အကဲသးဖိဘျဲၣ်မးတဲဒၣ်နီၤ. ပှၤသ့ၣ်ညါပီၢ်ထွဲခံနီၤ လၢအဝဲလဲၤထံၣ်န့ၢ်ဒၣ်ဟဲက့ၤဟံးကွၢ်ဖိဝဲန့ၣ်, နာ်က့သ့ၣ်ပှၤတတဲစိာ်တဲစဲးအီၤနီတမံၤဘၣ်နီၤ. ပှၤကွၢ်ဒၣ်ဒီးဖိသၣ်မုၣ်ဖိဒီး လီၤအဲၣ်လီၤကွံမးနီၤ, လီၤသးကညီၤဒိၣ်မးလၢအမိၢ်ပၢ် အနီၢ်ကစၢ်ဒၣ်ဝဲအမိၢ်ပၢ်န့ၣ်ဟဲတၢၤဝဲဒၣ်, ဒီးပှၤသးခုအိၣ်စၢၤက့နီၤ လၢမုၢ်ဂၤလၢဖါတံၢ်ခံဂၤ အတၢ်ဟံးကွၢ်က့ၤအီၤဒီးတၢ်အဲၣ်တၢ်ကွံအဂ့ၤမးနီၤ. ဒီးမုၢ်ဂၤလၢဖါတံၢ်ခံဂၤန့ၣ် အဖိမုၣ်အိၣ်ဒၣ်န့ၣ် သၢဂၤက့ထံၣ်ဧါနီၤ. အနီၢ်ဆံးခါဒီး အတၢ်အဲၣ်ဝဲဒၣ်အဒ့မုၣ်နိရံအဂ့ၤမးနီၤ. လိာ်ကွဲဃုအီၣ်ဃု အဝဲလဲၤဃုက့ၤဃုလီၤနီၤ. တုၤမ့ၢ်လၢအတၢ်နီၣ်ဒိၣ်ထီၣ်တဘျီန့ၣ်တဲဝဲ နိရံန့ၣ် ဒိၣ်ထီၣ်အိၣ်ဝဲဒၣ်ဖဲ 17 နံၣ်န့ၣ်နီၤ, မုၣ်ကနီၤထီၣ်န့ၣ်, အနီၢ်ပှၢ်တဂၤန့ၣ်ဒုးနီၤ, ဝဲၢ်ကိးတဂၤန့ၣ် အိၣ်ဝဲဒၣ်နံၣ် 30 လံနီၤ. အိၣ်ဝဲဒၣ်နံၣ် 30 န့ၣ် တဲဝဲဒၣ်ပှၤတဂၤတဟဲစးအဲၣ်ဘၣ်ဘၣ်နီၤ. တၢ်ဆၢကတီၢ်ဖဲန့ၣ်ဒုး ပှၤနံၣ် 30 ဒုး မ့ၢ်ဝဲဒၣ်နီၢ်ပှၢ်လီၤနီၤ. ကဲဝဲဒၣ်မုၣ်ကနီၤလီၤဃီတဂၤလီၤနီၤ, ပှၤတဟဲစးဘၣ်နီတဂၤဘၣ်. ဒီးအဒ့မုၣ် အဝဲအနိၣ်စၢၤတဂၤန့ၣ်ဟီဒုး အိၣ်ဝဲဒၣ် 26 နံၣ်န့ၣ်နီၤ, တၢ်တနံၣ်န့ၣ် ပှၤတဟဲစးဘၣ်နီတဂၤဒံးက့ဘၣ်နီၤ. မ့ၢ်လၢအဒ့မုၣ်သၢဂၤတဂၤန့ၣ်ဃီဒုး အဝဲပှၤဟဲစးဘၣ်ဒီးထီၣ်ပှၢ်လီၤဖးလံနီၤ, လဲၤအိၣ်ဝဲဒၣ်လၢအဝၤလံနီၤ. မ့မ့ၢ်နိရံဒုး တၢ်တနံၣ်န့ၣ်ဒုး အသးနံၣ်အိၣ်ဝဲဒၣ် 17 နံၣ်န့ၣ်, မ့ၢ်ဒ်သိးလၢဖီဒုး ဘၣ်ဝဲဖီဖးထီၣ်နီၤ. ဒိၣ်တၢ်ဂ့ၤလီၤအဲၣ်လီၤကွံမး ညၣ်ဝါဖီလီၤနီၤ. ပှၤမ့ၢ်ထံၣ်န့ၣ် ပှၤကွၢ်ဂ့ၤကိးဂၤလီၤ. ဒီးဖဲန့ၣ်န့ၣ် အမိၢ်န့ၣ် တဟ့ၣ်ဝဲဒၣ်နိရံ လဲၤယံၤက့ၤယံၤဘၣ်နီၤ, သးအုးဝဲဒၣ်တၢ်လၢအဂီၢ်န့ၣ်, ဟ့ၣ်ဝဲဒၣ်နိရံအိၣ်လၢဟံၣ်ပူၤ အဝဲကွၢ်ထွဲဝဲဒၣ်ဟံၣ်ပူၤန့ၣ်လီၤနီၤ. မ့မ့ၢ်လၢအနီၢ်မုၣ်ခံဂၤဒုး အဝဲဘၣ်လဲၤမၤစၢၤဝဲအပၢ်တၢ်လၢတ့ၢ်ခိၣ်နၢ်ပူၤလီၤထံၣ်ဧါနီၤ. ဒီးမၤဝဲဒၣ်တၢ်ဖံးတၢ်မၤလၢတ့ၢ်ခိၣ်နၢ်ပူၤဝံၤလီၤနီၤ, မၤဘုမၤဟုဝံၤလီၤဒုး ဘၣ်တနံၤတခီန့ၣ် အပၢ်န့ၣ် ကွဲထီၣ်ဝဲဒၣ်အဖိမုၣ်သၢဂၤန့ၣ်နီၤ, တဲဝဲဒၣ်န့ၣ် ပကလဲၤပှ့ၤဒၣ်လၢအဝဲပှၤဆါတၢ်ကျါန့ၣ်နီၤ, ဟ့ၣ်လီၤဝဲဒၣ်စ့ဒုးတအါဘၣ်နီၤ. ဘျီအသုထီၣ်ဝဲဒၣ်လ့ၣ်ဘျီလဲၤဝဲဒၣ်န့ၣ် ဒီဖိပၢ်သၢဂၤလွံၢ်ဂၤန့ၣ်နီၤ. လဲၤတုၤဘျီဒုး တၢ်အနီၢ်မုၣ်န့ၣ် အဝဲ အဟဲဘၣ်ဝဲဘျုးဘျီလံမး အနီၢ်မုၣ်ခံဂၤန့ၣ်, မ့ၢ်နိရံန့ၣ် ကဲဝဲဒၣ်ခိၣ်တိကတၢၢ်တဘျီလီၤ လၢအလဲၤဘၣ်လၢပှၤဆါတၢ်ကျါန့ၣ်နီၤ. ဘျီအပၢ်န့ၣ် ဟ့ၣ်လီၤဝဲဒၣ် အဝဲနိရံစ့န့ၣ် လၢအစိလၢအဘှဲက့ၤလီၤနီၤ. တၢ်ဆၢကတီၢ်ဖဲန့ၣ် ပှၤသူစ့လၢအစိဘှဲလီၤနီၤ. ဘျီအနီၢ်မုၣ်ခံဂၤန့ၣ် တနၢ်ဃုနိရံနီၤ, အတနၢ်ဃုနိရံဘၣ်. အပၢ်တဲဒၣ်ဘၣ်မနုၤလဲၣ်, သုတလဲၤကိးဝဲ သုဒ့မုၣ်လဲၣ်နီၤ. တဲဒၣ်အတၢ်ငီငၢ် အတၢ်အီပီတဲဝဲ လဲၤကိးမုၣ်ဘၣ်တဲဝဲဒၣ်န့ၣ်, အတၢ်စိာ်ဘၣ်သးတဲဒၣ်နီၤ. ဘျီ တၢ်အနီၢ်မုၣ်ခံဂၤန့ၣ် အကွၢ်နိရံတမုာ်လၢၤဘၣ်မး, လၢနိရံန့ၣ် အဒိၣ်တၢ်ဂ့ၤတၢ်, ပှၤအီၣ်အိၣ်အါလၢအဝဲနိရံန့ၣ်, ဘျီအသုးဒၣ်အတၢ်ဘၣ်သးမုာ်လၢၤဘၣ်. ဘျီဝဲလဲၤဝဲဒၣ်ခံဂၤန့ၣ်နီၤ. ဘျီအပၢ်န့ၣ်တဲအီၤနီၤ, နိရံတဲဝဲ, ပၢ်ကလဲၤဃုကွၢ်ဃဲၣ်မး, လၢကကျီတၢ်ဂီၢ်န့ၣ်, ဘျီသး ပၢ်ကလဲၤဃုကွၢ်လၢကွါက့ၤတဲဝဲဒၣ်, န့ၣ်မ့ၢ်နလိၣ်ဘၣ်ပှ့ၤမနုၤလဲၣ်ဒီးလဲၤဃုနီၤ. အပၢ်န့ၣ်ဟ့ၣ်အစ့တအါဘၣ်နီၤ. အပၢ်ဟ့ၣ်စ့တအါဘၣ်, နာ်က့သ့ၣ်နိရံန့ၣ် ဟးကွၢ်တၢ်နီၤ, တၢ်တထံၣ်ဘၣ်ဝဲဒၣ်နီတဘျီဘၣ်န့ၣ်, လဲၤကွၢ်န့ၣ် ပှၤဆါအီၣ်ဆါအီတၢ်န့ၣ် လီၤအီၣ်လီၤအီဂ့ၤမးတဲဝဲ, ကိၣ်ဖိနီဖိသ့ၣ်နီၤ. နာ်က့သ့ၣ်န့ၣ်နီၤ, နိရံတပှ့ၤဒၣ်တၢ်နီတမံၤဒံးဘၣ်နီၤ. လဲၤလဲၤဘျီလဲၤကွၢ်ဒၣ်န့ၣ် အသးအိၣ်ဝဲဒၣ်လၢနံၣ်န့ၣ်နီၤ, ပှၤဆါနံၣ်န့ၣ်, နံၣ်န့ၣ်အဖီဂ့ၤမးနီၤ. တၢ်ပှၤပိာ်မုၣ်မ့ၢ်အီၤလၢတၢ်ကူတၢ်ကၤန့ၣ် အကဲဝဲဒၣ် အခူၣ်လိာ်သးလီၤထဲနီၤ. လဲၤထံၣ်ဘျီကွၢ်ဒၣ်ဂ့ၤမးနီၤ, လဲၤဖူလဲၤဝဲဒၣ်န့ၣ်, ဘျီဆဲကစၢ်စးတဲဝဲဒၣ်နကဟံးဧါနီၤ, အဝဲကိးထီၣ်ဝဲဒၣ်အပှ့ၤန့ၣ်နီၤ. ကိးထီၣ်အပှ့ၤဘျီဒီး နိရံန့ၣ် အစ့တယၢၤဘၣ်နီၤ. နိရံဒၣ်သးစ့တယၢၤဘၣ်နီၤ. ဘျီဆဲကစၢ်န့ၣ် အ့န့ဝဲဒၣ်တၢ်န့ၣ်, တဲဒၣ်နစ့တယၢၤန့ၣ် ဟဲပူၤလဲၤပူၤသူဘၣ်မနုၤလီၤတဲဝဲဒၣ်, လဲၤအိၣ်မ့ၢ်ယံၤတဲဒၣ်ကဲန့ၣ်နီၤ. ဘျီနိရံန့ၣ် တၢ်ဘၣ်သးတမုာ်က့ဘၣ်ထဲနီၤ. ဖဲန့ၣ်ဘျီ နိရံန့ၣ်ထုးယံၤထီၣ်သးလီၤနီၤ. ဒီးဖဲအထုးယံၤထီၣ်သးလၢအဝဲနံၣ် ဖဲဆဲတဖျၢၣ်အပူၤန့ၣ်နီၤ, ပှၤပိာ်ခွါကလုၢ်န့ၣ် သီၣ်ထီၣ်ဝဲဒၣ်တဖျၢၣ်နီၤ. တဲဒၣ်အိၣ်ခိးအိၣ်ခိးတဲဒၣ်န့ၣ်, အဘၣ်မနုၤလဲၣ်နီၤ. တဲဒၣ် သးလီၤကီနံၣ်မး တဲဒၣ် သးလီၤကီနံၣ်ဘျီ သးစ့တပှဲၤထီၣ်ဘၣ်တဲဒၣ်နီၤ. ဒီးတၢ်ပိာ်ခွါန့ၣ် အနၢ်ဟူဒၣ်က့ၤလၢဆဲကစၢ်န့ၣ် အတၢ်ဒူဝဲဒၣ်အဝဲနိရံန့ၣ်နီၤ. ဘျီဝဲတဲဒၣ်တလိၣ်နီတမံၤဘၣ်တဲဝဲ, ဟဲပိာ်သးခံဒ့မုၣ်တဲဒၣ်နီၤ. အဝဲကၠီကပှ့ၤန့ၢ်နၤတဲဝဲ. နိရံအီၤဒီးတလဲၤဘၣ်နီၤ, တဲဝဲတဘၣ်နီတမံၤဘၣ်တဲဝဲဒၣ်, သးကပှ့ၤနၤခီလီၤလီၤလီၤတဲဒၣ်နီၤ. ဘျီဒီးဆဲကစၢ်အီၤဒီးထံၣ်ထီၣ်ဝဲဒၣ် တၢ်ပိာ်ခွါန့ၣ်အီၤဒီး အကလုၢ်န့ၣ်လီၤကပၢၢ်လီၤထဲနီၤ. တဲဒၣ် သးတသ့ၣ်ညါလၢနဒ့မုၣ်ဒီးတဲဝဲဒၣ်. ဘျီနိရံန့ၣ် ကတဲထီၣ်ဝဲက့ၤနီၤ, တၢ်တမ့ၢ်ဒီပုၢ်ဝဲၢ်လိာ်သးဘၣ်ထဲနီၤ. ဘျီတၢ်ပိာ်ခွါန့ၣ် အဝဲ တွံၢ်ဒၣ်နိရံစုန့ၣ် တဲဒၣ် သဲတက့ၤဟဲလဲၣ် နကပှ့ၤ နကွၢ်က့ၤဖဲလဲၣ်ကုာ်လဲၣ်တဲနီၤ, သးကလီၤန့ၢ်နၤခဲလၢာ်လီၤတဲဝဲဒၣ်. ဘျီနိရံန့ၣ် ဟံးတဘူၣ်ဘၣ်နီၤ, ဟံးတဘူၣ် နာ်က့သ့ၣ်တၢ်ပိာ်ခွါတဲတဲဘျီဝဲ ဟံးဝဲဒၣ်ခံကုာ်နီၤ. ဖဲတခါဒီးတဲဒၣ်တဟံးဘၣ် တၢ်ပိာ်ခွါတဲဝဲ နမ့ၢ်တဟံးဘၣ်ဟီန့ၣ်တဲဝဲနီၤ, နမ့ၢ်အိၣ်ခိးဒ်လၢနစ့အိၣ်မးန့ၣ် အဝဲပှၤဟံးဆိဝဲဒၣ်လီၤန့ၣ်ဧါနီၤ. နိရံတဲတဘၣ်နီတမံၤဘၣ်တဲဝဲဒၣ် ဟံးက့ၤလၢ လွဲၢ်လၢအဂၤသ့ၣ်သ့လီၤန့ၣ်ဧါနီၤ. တဲဝဲသးကဟံးန့ၢ်နၤ ဘျီတၢ်ပိာ်ခွါန့ၣ်ဟံးနီၤန့ၣ် ဘျီစ့လီၤတၢ်ချၢလီၤန့ၣ်နီၤ. အဝဲ နိရံတဲအီၤ သးတဟံးဘၣ်မးနံၣ်ခါအံၤတဲဝဲ, လဲၤဟ့ၣ်လီၤပှၤလၢအဂၤန့ၣ်မးတဲဝဲ. တဲနမ့ၢ်တဟံးဘၣ်န့ၣ် သးကလဲၤဟ့ၣ်လီၤမတၤဂၤလဲၣ် မ့ၢ်တသ့ၣ်ညါဘၣ်နီၤ. ဖဲန့ၣ်ဘျီဝဲ အစးဝဲဒၣ်နိရံန့ၣ် နအိၣ်ဟံၣ်တဝီဖဲလဲၣ်နီၤ. နိရံတဲဒၣ်သးအိၣ်ဟံၣ်တဝီဖဲန့ၣ်ဖဲန့ၣ်နီၤ. ဘျီတဲဒၣ်သးကဘၣ်က့ၤလီၤ တဲဒၣ်ခဲကီၢ်န့ၣ် သးပၢ်လၢသးနီၢ်ကဘၣ်အိၣ်ခိးသးယ့ၢ်မးတဲဒၣ်နီၤ. တၢ်သ့ၣ်ပာ်လိာ်သးန့ၣ် နိရံတဲအပၢ်လၢတကၠိၢ်ဖိ သးကလဲၤဃုကွၢ်တကၠိၢ်ဖိဒီး သးကဟဲက့ၤအိၣ်ခိးနၤဖဲအံၤနီၤ, ဖဲလ့ၣ်န့ၣ်. ဘျီနမ့ၢ်ဟဲက့ၤဆိတအိၣ်ခိးသးဖဲန့ၣ်ယဲန့ၣ်နီၤ. ဘျီဒီးတၢ်ပိာ်ခွါန့ၣ် အစးဝဲဒၣ် အဝဲနိရံန့ၣ် တဲဒၣ်ပှၤကိးနမိၢ်မံၤပၢ်မံၤကဲလဲၣ်တဲဒၣ်နီၤ. ဒ်သိးလၢ ခါဆူညါသးမ့ၢ်လဲၤဘၣ်နတဝီဒီး တဲဒၣ်သးကလဲၤဃ့အီၣ်ထံဃ့အီၣ်နိဘၣ်လၢသုဟံၣ်သုဃီယၤတဲဝဲကဲန့ၣ်နီၤ. ဘျီနိရံန့ၣ် တဲလီၤဝဲဒၣ်အမိၢ်မံၤပၢ်မံၤဘျီဒီး အဝဲတဖိက့ၤဝဲဒၣ်လၢလ့ၣ်အိၣ်န့ၣ်လီၤနီၤ. ဘျီတၢ်ပိာ်ခွါန့ၣ် တၢ်ပိာ်ခွါန့ၣ် အလဲၤလူၤပိာ်ဝဲဒၣ်နိရံအခံန့ၣ်နီၤ. လဲၤလူၤပိာ်ဝဲဒၣ်လီၤထံၣ်ဒၣ် ဖါတံၢ်ဧါန့ၣ်ဒီး တၢ်အိၣ်ဒၣ်လၢလ့ၣ်ပူၤလံနီၤ. ဘျီတကၠိၢ်ဖိလီၤဒီး အဝဲဖါတံၢ်ဖိမုၣ်ခံဂၤန့ၣ်ဒီး ဟဲက့ၤထီၣ်လ့ၣ်က့ၤဘျီဒီး အဒီဖိပၢ်သၢဂၤလွံၢ်ဂၤန့ၣ်ဒီး ဒိးထီၣ်လ့ၣ်ဘျီက့ၤဝဲဒၣ်လီၤနီၤ. ဘျီ အဝဲဒၣ်တၢ်ပိာ်ခွါန့ၣ် အဝဲက့ၤဝဲဒၣ်လၢဟံၣ်က့ၤလီၤထဲနီၤ. တၢ်ပိာ်ခွါတဂၤန့ၣ်ဃီန့ၣ်နီၤ မ့ၢ်ဝဲဒၣ်လၢ အဝဲတထံဖိခွါတဂၤက့ၤလီၤထဲနီၤ. အပၢ်န့ၣ်ကဲဝဲဒၣ် သရၣ်လၢပှၤဖီၣ်ကသံၣ်လၢသ့ၣ်ဂ့ၤဝၣ်ကဲယဲန့ၣ်မ့ၢ်နီၤ, ဖဲန့ၣ်န့ၣ် ဖဲအဝဲပှၤဆါတၢ်လီၢ်ဖဲန့ၣ် ပှၤသ့ၣ်ညါကိးဂၤလီၤနီၤ. ဘျီနိရ့န့ၣ် ဖဲအက့ၤလၢကျဲန့ၣ်နီၤ, ထီၣ်ဝဲဒၣ်လ့ၣ်ပူၤလီၤဒီး အဝဲဖိးဟုသံဝဲဒၣ်နံၣ်ခံကုာ်န့ၣ်လီၤနီၤ. အဝဲသးခုဒိၣ်မးနီၤ, အဝဲပှ့ၤဒၣ် အပှ့ၤဒၣ်လၢ အကစၢ်စ့တန့ၢ်ဘၣ်သ့ၣ် ပှၤပှ့ၤန့ၢ်အအိၣ်မးနီၤ. မ့ၢ်အကစၢ်စ့နီၤ အဝဲပှ့ၤအီၣ်ဝဲဒၣ်ကိၣ်ဖိနီၢ်ဖိတစဲးတမှဲၤဒီးစ့ခါန့ၣ် လၢာ်လီၤဒၣ်နီၤ. ဘျီအနီၢ်မုၣ်ခံဂၤနီၤ ကးထံတၢ်န့ၣ်, ကးထံတၢ် နဖိးဟုသံမနုၤလဲၣ် တဲဝဲနီၤ. နိရ့တဲဒၣ် သးဖိးဟုသံနံၣ်မး တဲဝဲ. တဲဝဲ နလဲၤနံၣ်စ့ဖဲလဲၣ် တဲဝဲ နပှ့ၤနံၣ်န့ၣ် တဲဒၣ် ပၢ်နဟ့ၣ်လီၤစ့အီၤ တဲဝဲ. အပၢ်ဒုးတဲဒၣ် သးဟ့ၣ်လီၤဖဲကိၣ်ပှ့ၤလီၤ တဲဝဲဒၣ်နီၤ. တဲဒၣ်အီၣ်ဟုၣ်တၢ်မိၢ်စ့ဟီဧါ. ဘျီတဲဒၣ် သးနံၤအီၣ်ဟုၣ်ဘၣ် နိရ့တဲအီၤ ပှၤပှ့ၤန့ၢ်သးအိၣ်မး တဲဒၣ်န့ၣ်. ဘျီငဲၤငီၤသးဖဲဘျီ အပၢ်တဲဒၣ် ငဲၤငီၤလိာ်သးဒံးတဂ့ၤ, က့ၤတုၤလၢဟံၣ်မး ကးထံကးကီၢ်လိာ်သး တဲတကိးက့ၤလိာ်သးတၢ်နီၤ. ဘျီက့ၤတုၤလၢဟံၣ်ဘျီန့ၣ်နီၤ, အနီၢ်ဝဲၢ်ကိတဂၤန့ၣ်နီၤ, တဖိထုးဝဲဒၣ် နိရ့အနံၣ်န့ၣ်နီၤ, ဘျီတဖိကွၢ်ဝဲဒၣ်န့ၣ်, ကွၢ်ဝဲဒၣ်န့ၣ် အဖီဂ့ၤညါနီၤ နံၣ်ခံကုာ်န့ၣ်နီၤ. ဘျီလၢဝဲတဂၤန့ၣ် ကးထံဝဲဒၣ်အမိၢ်န့ၣ်, တဲဒၣ်မိၢ်နဟ့ၣ်လီၤ အဝဲ နစ့န့ၣ် အဝဲနိရ့အီၣ်ဟုၣ်နတၢ်ဟီဧါ တၢ်ပှ့ၤနံၣ်တဲဒၣ်. အမိၢ်တဲဒၣ် အီၣ်ဟုၣ်သးစ့သ့ဝဲလဲၣ် စ့န့ၣ်အိၣ်လၢသးကစၢ်မးမးလီၤတဲဒၣ်နီၤ. ဘျီကးဝဲဒၣ်နိရ့န့ၣ်, တဲဒၣ်နိရ့ဧၢ တဲဒၣ်နလဲၤနံၣ်နံၣ်ဟးဖဲလဲၣ်တဲဒၣ်နီၤ. တဲဒၣ်မိၢ်ဧၢ တဲဒၣ် သးလဲၤကွၢ်ကွၢ်လီၤဒီးပှၤတဂၤန့ၣ်ဒီး ဟဲပှ့ၤန့ၢ်သး တဲဝဲဒၣ် သးဝဲသးစ့တပှဲၤထီၣ်ဘၣ်နီၤ. ဘျီမိၢ်တဲဒၣ် အၢ တဲဒၣ် နၤဂၤဒီး ပှၤမ့ၢ်ထံၣ်နၤပှဲၤဂၤ ပှၤသးကညီၤဘၣ်နၤကိးဂၤတဲဒၣ်နီၤ, ပှၤသးအိၣ်နၤကိးဂၤလီၤ. ဂ့ၤလံတဲဒၣ်နီၤ, တၢ်တမ့ၢ်လၢပကပှ့ၤနံၣ်ဂီၤဟါဂီၤဟါမ့ၢ်က့ဘၣ်နီၤ, ပှၤပှ့ၤန့ၢ်ပှၤမ့ၢ်အိၣ်က့န့ၣ်ဃီဒုဒီး ကူတခီနီၤ. မ့ၢ်လၢနီၢ်မုၣ်ခံဂၤန့ၣ်ဒီး တဲဒၣ်မ့ၢ်ဘၣ်လၢပှၤထီၣ်ဖၠါနီၤ, ဘူၣ်ဘၣ်ပှဲၤဘၣ်န့ၣ် ပကဃ့ဆိကူနတၢ်က့တဲဝဲဒၣ်နီၤ နံၣ်နီၤ. ဘျီတဲဒၣ် ကူသၢနီၤတဲဝဲ. အပၢ်ဒုးတဲဒၣ် သုမၤယန့ၣ်ဘၣ်ဝဲလဲၣ် အကဲသုပုၢ်နံၣ်ဒီးတဲဝဲ သုကကူဆိလီၤအသးကစၢ်, အကစၢ်ကကူမနုၤလီၤတဲဒၣ်. ဘၣ်နီတမံၤဘၣ် ပၢ်တဲဒၣ်ဒီး ပကူဂၤဘျီဘျီယန့ၣ်နီၤ. ဘျီဝဲသိၣ်ဝဲဒၣ်အဖိ အကစၢ်ဖိမုၣ်ခံဂၤန့ၣ် တဲဒၣ်အတဂ့ၤဘၣ် သုမၤတၢ်ကဲန့ၣ်နီၤ. တၢ်ပှၤကစၢ်တကူတကၤဘၣ်ဝဲဒီးန့ၣ် သုကကူကကၤ သုဆိကမိၣ်ဘၣ်ယလဲၣ်တဲဝဲ, လီၤရၢၢ်လီၤစၢၢ်ဒိၣ်မး သုမၤတၢ်န့ၣ်တဲဒၣ်နီၤ. ဘျီတဲတကိးတၢ်ဝံၤဘျီဒီး အဝဲပၢ်စံးဝဲဒၣ်န့ၣ်နီၤ, ပှၤတဂၤန့ၣ် အမံၤယဲလဲၣ်နီၤ, ဘျီတဲပျးဝဲဒၣ်န့ၣ်နီၤ. ဘျီအပၢ်န့ၣ်သ့ၣ်ညါဝဲဒၣ်လံနီၤ, အဝဲကဲဝဲဒၣ်တထံဖိခွါန့ၣ်နီၤ. ဘျီပူဝဲဖဲန့ၣ်တလါဘျီန့ၣ်နီၤ, တထံဖိခွါန့ၣ်ပၢၢ်ဝဲဒၣ်လၢနိရ့ဟံၣ်လီၤတဲဝဲ. ဟဲတုၤလီၤန့ၣ်နီၤ, ဟဲကၠီဂ့ၤဝဲဒၣ် အဝဲနိရ့အမိၢ်ပၢ်တၢ်အီၣ်တၢ်အီလီၤနီၤ, ကဲဝဲဒၣ်တၢ်သူတၢ်သၣ်မ့ၢ်ဂ့ၤ ကိၣ်ဖိနီၢ်ဖိမ့ၢ်ဂ့ၤနီၤ. ဘျီဟဲစံးဝဲဒၣ်နိရ့လီၤ. ဖဲဘျီအမိၢ်က့ၤကိးဘျီ အနီၢ်မုၣ်ခံဂၤန့ၣ် သ့ၣ်တဖုဟဲစံၣ်လီၤယဲလီၤနီၤ. ဘျီဝဲတဲပျးလီၤသးန့ၣ် သးကဲဝဲဒၣ်နိရ့အနီၢ်နီၤ. တၢ်တထံဖိခွါဒီးဒိၣ်ရၣ်ဂ့ၤက့ၤထဲနီၤ. ဘျီအဝဲ တၢ်ပိာ်ခွါန့ၣ်အီၤဒုးနီၤ, တထံဖိခွါန့ၣ် တဲဝဲဒၣ်အပၢ်န့ၣ် တဲဒၣ် ဖါတံၢ်ဧၢ တဲဒၣ်, သးဒုးသးသးအိၣ်ဘၣ်နိရ့လံနီၤ, အဃိန့ၣ် သးဃ့ခွဲးဒ်သိးလၢသးကပာ်တၢ်အဲၣ်တီလၢနိရ့မ့ၢ်ကသ့ဧါနီၤ. ဘျီအပၢ်န့ၣ်အၢၣ်လီၤဒၣ်ဖဲန့ၣ်လီၤနီၤ. မ့မ့ၢ်နိရ့ကစၢ်ဒုးမဲစးဒိၣ်မးနီၤ. စးဝဲဖဲန့ၣ်ဘျီဒုး အသုပာ်တၢ်အဲၣ်တီဝဲဒၣ်န့ၣ်နီၤ. ပာ်တၢ်အဲၣ်တီလီၤဒုး တလါန့ၣ်ခံဘျီ ခံဘျီန့ၣ် အဝဲလဲၤဟးအိၣ်တကိးဝဲဒၣ်နီၤ. ဘျီယံာ်ယံာ်ဘျီဒီး အဝဲ ကံၢ်စုဖျီသးဝဲဒၣ်န့ၣ်နီၤ. ဖဲတခါန့ၣ် နိရ့အပၢ်န့ၣ်တဲဒၣ်က့ၤနီၤ, နကအဲၣ်လၢသးဖိမုၣ်န့ၣ် မ့ၢ်နမိၢ်နပၢ်အဲၣ်က့ၤဧါ တဲဒၣ်နီၤ, နမိၢ်ပၢ်မ့ၢ်တအဲၣ်ဘၣ်ဒီး တဘၣ်လိၣ်အဲၣ်ဘၣ်နီၤ. မ့မ့ၢ်လၢတထံဖိခွါတဲဒၣ်သးမိၢ်သးပၢ်န့ၣ် လူၤဘၣ်သးသးကိးမံၤလီၤနီၤ. အဝဲန့ၣ် ဒီပုၢ်ဝဲၢ်ဒၣ်အိၣ်ဝဲဒၣ်ခံဂၤနီၤ, အိၣ်ဝဲဒၣ်လၢအနီၢ်မုၣ်တဂၤဒီး အဝဲန့ၣ်ကဲဝဲဒၣ်ပှၤတဒါလီၤနီၤ, ပိာ်ခွါတဂၤန့ၣ်. ဖဲသးလိၣ်ဘၣ်မနုၤလဲၣ်န့ၣ် သးမိၢ်သးပၢ်မၤန့ၢ်သးကိးမံၤလီၤ တဲဒၣ်နီၤ. အဃိန့ၣ် အကဲဝဲဒၣ်သးသးသမူအတံၤသကိးသ့ၣ်ဒုး သးကစၢ်ဃုထၢဒုး သးမိၢ်သးပၢ်ဒုးတတြီသးဘၣ်မး သးဆိကမိၣ်ယဲန့ၣ်န့ၣ် က့ၤတဲပျးဝဲဒၣ်အမိၢ်ပၢ်သီသီခါန့ၣ်နီၤ, မၢတၢ်ဟဲဃ့န့ၢ်ဝဲဒၣ်နိရ့န့ၣ် အမိၢ်ပၢ်ဒုးတဘၣ်သးဘၣ်မး. တၢ်နိရ့အဟံၣ်ဖိဃီဖိန့ၣ် တမ့ၢ်လၢအကဲဒိၣ်ကဲပှၢ်ဘၣ်ထဲနီၤ. အဝဲပိာ်မုၣ်လၢ အပတီၢ်တုၤသိးသုဝဲသ့ၣ်န့ၣ် အမိၢ်ပၢ်န့ၣ် ဃုထၢန့ၢ်ဘၣ်အဖိခွါလံ. နာ်က့သ့ၣ်အဖိခွါဒီးသးတအိၣ်ဝဲဘၣ်နီၤ, သးအိၣ်ဝဲဒၣ်လၢနိရံတခီ, အမိၢ်ပၢ်သးတမုာ်ဘၣ်. နာ်က့သ့ၣ်န့ၣ် ဒ်သိးအဖိခွါဃ့ဝဲဒၣ်န့ၣ် အမိၢ်ပၢ်န့ၣ် ဒိးတ့ဒိးဖျီဝဲဒၣ်လၢနိရံန့ၣ်လီၤနီၤ. ဘျီထီၣ်ပှၢ်လိာ်သးဟီန့ၣ်န့ၣ်နီၤ, နိရံဒီးဘၣ်က့ၤဝဲဒၣ်လၢ အမံၤပှၢ်အိၣ်လီၤန့ၣ်, နီၢ်နီၢ်န့ၣ် တဲဝဲဒၣ် ဖါတံၢ် မုၢ်ဂၤလၢဖါတံၢ်ခံဂၤန့ၣ်မ့ၢ် အတမ့ၢ်ပှၤလၢ ပှၤပိာ်ခွါဟဲကးအဲၣ်တဂၤဂ့ၤတဂၤဂ့ၤ ကဲဟံးဝဲဒၣ်ကိးဂၤဘၣ်နီၤ. ကိးဝဲဒၣ်လၢ နိရံတဂၤဒီး ဒိၣ်ဒၣ်ပိာ်မုၣ်ဃ့လးက့နီၤ. ဒီးမ့ၢ်ဟံးဖိဟံးဝၤဒီး ကြၢးလၢနံၣ်ဝၤလၢပတီၢ်အိၣ်ထီၣ်က့နီၤလၢ အဝဲ မုၢ်နံၤခါဆူညါဒီး ဒ်သိးလၢအမိၢ်ပၢ်အိၣ်ခိၣ်အိၣ်ကးအသးလီၤ အဝဲကသ့မးနီၤ. ပှၤပိာ်ခွါလၢတၢ်ဟဲကးဘၣ်လၢညါပူၤကွံာ်န့ၣ်အိၣ်, အပၢ်န့ၣ်တအဲၣ်ဒိးဝဲဒၣ်ဘၣ်နီၤ. အပၢ်ဒူလီၤဘျီပိာ်ခွါန့ၣ် စံၣ်ဖျိးကိးဂၤလီၤနီၤ. မ့မ့ၢ်လၢတထံဖိခွါဒီးကွၢ်ဒၣ် ဒီးမုၢ်နီၢ်က့ဒီးအၢၣ်လီၤဝဲဒၣ် ဒုးလီၤဝဲဒၣ်န့ၣ်နီၤ. အဝဲ တၢ်နိရံန့ၣ် အမံၤပှၢ်န့ၣ် တၢ်တဘၣ်သးဘၣ်လၢခီၣ်ထံးခါလံအဃိန့ၣ်နီၤ, က့ၤအိၣ်ဝဲဒၣ်လၢအဝၤဘျီန့ၣ်နီၤ, အမံၤပှၢ်တဃုဝဲဒၣ်ကျဲဘိဘိလီၤလၢ အကခဲဖးဝဲဒၣ်န့ၣ်မးနီၤ. ဒီးဖဲန့ၣ်ဘျီန့ၣ်နီၤ, ဘၣ်တနံၤတခီန့ၣ် အဖိခွါန့ၣ် ကဘၣ်လဲၤဝဲဒၣ်လၢဝ့ၢ်ပူၤလီၤနီၤ. ကဘၣ်လဲၤဟံးဝဲဒၣ်တၢ်ဖိတၢ်လံၤဒ်သိး ကဟဲက့ၤကၠီၣ်ဆါဝဲဒၣ်မးနီၤ. ဘျီကိးထီၣ်ဒၣ်လၢအပျဲၢ်တဂၤခံဂၤဒီး အဝဲဒိးထီၣ်ဒၣ်ချံကဘီဘျီဒီး အဝဲလဲၤဝဲဒၣ်လၢဝ့ၢ်ပူၤန့ၣ်နီၤ, ဘၣ်လဲၤမံတီၢ်တသီခံသီက့ဖဲန့ၣ် အဝဲန့ၣ်ဒုးဘၣ်ဝဲဒၣ်တၢ်ဆၢကတီၢ်လၢအဂ့ၤလၢအမံၤပှၢ်အဂီၢ်လီၤနီၤ. ဘျီတၢ်လီၢ်ခံန့ၣ်ဘျီန့ၣ်နီၤ, အမံၤပှၢ်န့ၣ် တဲလံမၢ်ဝဲဒၣ်နိရံန့ၣ် တဲဒၣ်နပၢ်ဒီးဆိးက့ဝဲဒၣ်နၤတချုးလီၤ တဲဝဲဒၣ်န့ၣ်. အဃိန့ၣ် နကဘၣ်က့ၤလၢချ့ချ့လီၤနီၤ. နိရံဒီးအမိၢ်လၢအပၢ်ဒီးအဲၣ်ဝဲဒၣ်သၢနီၤ. ဘျီဝဲကၠီထီၣ်ဆံးကၤခံစိသၢစိဘျီဒီးအဝဲ တဲဒၣ်လၢအဝဲဒၣ်ပှၤဆါတၢ်လီၢ်လီၢ်ခံန့ၣ် လ့ၣ်န့ၣ် ဟဲအိၣ်ခိးပၢ်နၤလံတဲဝဲဒၣ်နီၤ, အတဲအဒဲမုၣ်န့ၣ်, တဲဒၣ်လဲၤထီၣ်လ့ၣ်ဖဲန့ၣ်ဘျီန့ၣ် ပှၤကလဲၤဆှၢနၤနီၤ. ဒီးတၢ်ဆၢကတီၢ်ဖဲန့ၣ်ဒုး ဘၣ်ဒီးဘၣ်မူထူၣ်ဃ့လီၤထီၣ်လံနီၤ. နိရံအီၤဒုးသူၣ်ကိၢ်သးဂီၤဒၣ်လၢ အပၢ်ဂီၢ်နီၤ. ဒီးတမံၤန့ၣ် အဝဲက့ၤတဘူၣ်ဘၣ်နာ်က့ ဆိကမိၣ်ဒၣ်လၢ ယကစၢ်မံၤပှၢ်ဖံနဲလီၤမးနီၤ, အဝဲအငါန့ၣ်သးလ့ၣ်န့ၣ် တဘၣ်နီတမံၤက့ဘၣ်ယဲနီၤ. မ့မ့ၢ်လၢအသးပူၤန့ၣ် အပျံၤတၢ်ဒုးပျံၤတၢ်သၢနီၤ. လၢအမ့ၢ်လၢအမံၤပှၢ်ဖံနဲဒၣ်ဝဲလီၤဒီး အဝဲတဆိကမိၣ်တၢ်နီတမံၤဘၣ်နီၤ. အတဆိကမိၣ်လၢတၢ်အၢတၢ်သီကကဲထီၣ်လၢအဝဲဘၣ်ဒၣ်နီၤ. လီၤဝဲလဲၤထီၣ်ဝဲဒၣ်လ့ၣ်န့ၣ်နီၤ. တုၤမ့ၢ်လၢလဲၤထီၣ်လ့ၣ်ဘျီဒီး လဲၤလဲၤဒီး တလိၣ်လိၣ်ကက့ၤတုၤလၢအမိၢ်ဟံၣ်ပၢ်ဟံၣ်ဒီး ဘၣ်သူညါတၢ်ဆၢကတီၢ်ဖးယံာ်ညါဒၣ်နီၤ. ဘျီလဲၤလဲၤဒီးယံာ်ထီၣ်ဝဲဒၣ်န့ၣ် လၢပှၢ်ကတီၢ်ဘျီန့ၣ်နီၤ, ပှၤနီၣ်လ့ၣ်ဖိန့ၣ် ပတုာ်ဝဲဒၣ်လ့ၣ်ဖဲန့ၣ်နီၤ, ဒီးအသုန့ၣ်ခံဂၤဒၣ်, လၢဝဲတဂၤဒီးဟီန့ၣ် တွံၢ်လီၤဝဲဒၣ် နိရံလၢကျဲကပၤန့ၣ်နီၤ. အသုခံဂၤန့ၣ် ဖီၣ်န့ၢ်ဆူၣ်ဝဲဒၣ်နိရံလီၤနီၤ. ဖီၣ်န့ၢ်ဆူၣ်ဝဲဒၣ်ဝံၤဘျီန့ၣ်နီၤ, အဝဲဆဲးဝဲဒၣ်သးနါပှၢ်န့ၣ် အိၣ်ဝဲဒၣ်ယဲၢ်ထံၣ်ဃုထံၣ်ညါနီၤ, မၤသံဝဲဒၣ်ဖဲန့ၣ်န့ၣ်. ဘျီနိရံန့ၣ် ဘၣ်သံဝဲဒၣ်လၢကျဲကပၤန့ၣ်တဂၤလီၤနီၤ. အမိၢ်ပၢ်ပုၢ်ဝဲၢ်အဖိဝၤတသ့ၣ်ညါပီၢ်ထွဲနီတဂၤဘၣ်နီၤ. မ့ၢ်လၢအမံၤပှၢ်တၢ်ကူၣ်ထီၣ်ဖးလီၤတဂ့ၤ တဝါဘၣ်လၢအဒဲမုၣ်ဖီခိၣ်န့ၣ်နီၤ, အဒဲမုၣ်တဂၤန့ၣ်ဒီး ကဘၣ်သံဝဲဒၣ်ခီလီၤလီၤနီၤ. သံဒီးန့ၣ် သံဆူၣ်သံနိး မ့ၢ်လၢ သံဆူၣ်သံနိးလၢပှၤမၤသံယိယိဘၣ်နီၤ. ဘၣ်တၢ်ဖီၣ်န့ၢ်ဆူၣ်မၤန့ၢ်ဆူၣ်ဒီးဖဲန့ၣ်ဘျီန့ၣ်နီၤ, နိရံဒီးတၢ်ဘၣ်အသူၣ်အသးတမုာ်နီတစဲးဘၣ်နီၤ. ဒီးတနၤဃီဃီဖဲန့ၣ်န့ၣ်နီၤ, နိရံန့ၣ် အဝဲဒိးမံမီၢ်ဝဲဒၣ်အမိၢ်တၢ်လီၤနီၤ. အမိၢ်န့ၣ်မံမီၢ်ဝဲဒၣ်န့ၣ်နီၤ, နိရံန့ၣ် တၢ်ဟဲက့ၤလၢအအိၣ်န့ၣ် လၢအသွံၣ်အသွဲလီၤနီၤ. ဘျီဟဲက့ၤတုၤလၢဖီဃုတံၢ်ထီၣ်အမိၢ်န့ၣ် လၢဟီၣ်လၢယဲၢ်လီၤ. တဲဒၣ်မိၢ်သးဒုးသးသံလံ, တဲဒၣ်ပှၤမၤသံသးလံတဲဝဲ, ပှၤဖီၣ်န့ၢ်ဆူၣ်သး ပှၤမၤသံသးဖဲကျဲဃၢၤန့ၣ်လီၤ တဲဒၣ်န့ၣ်. လၢဂီၤန့ၣ်လဲၤကွၢ်ကွၢ်တဲဒၣ်နီၤ. အမိၢ်န့ၣ်မံကထၢၣ်န့ၣ် မံတန့ၢ်လၢၤဘၣ်နီၤ. ဘျီကိးကထၢၣ်ဒၣ်လၢအပၢ်န့ၣ် တဲပျးဝဲဒၣ်တၢ်မံမီၢ်န့ၣ်လီၤနီၤ. အပၢ်တဲဒၣ် အဘၣ်နီတမံၤဘၣ်လီၤ, နဆိကမိၣ်တၢ်နသးအုးတၢ်လၢနဖိဂီၢ်အါဒီး အကဲထီၣ်က့ၤတၢ်မံမီၢ်လၢတမုာ်တယုၢ်ဘၣ်လီၤတဲဝဲ. နသ့ၣ်အမိၢ်န့ၣ် တၢ်သူၣ်မုာ်သးမုာ်တအိၣ်ဒံးဘၣ်နီၤ. ဘျီအနီၢ်မုၣ်ခံဂၤန့ၣ် နၢ်ဟူဒီးဝဲက့ၤဘျီ ဂဲၤဆၢထၢၣ်ဒီးကနၣ်ဒီးဝဲအမိၢ်တၢ်မံမီၢ်န့ၣ် မံတန့ၢ်နီတဂၤလၢၤဘၣ်နီၤ. သူၣ်ကိၢ်သးဂီၤတၢ်လၢအဒ့မုၣ်ဂီၢ်က့ၤလီၤနီၤ. လၢအပူၤကွံာ်ဒီး အမ့ၢ်ကွၢ်ဒ့မုၣ်တမုာ်ဘၣ်နာ်က့သ့ၣ်ဒီး တၢ်ဒိၣ်ထီၣ်ဃုာ်နီၤ, ကဲဝဲဒၣ်ဒ့မုၣ် အကွၢ်ဘၣ်ဝဲကဲန့ၣ်ဒီး သးအိၣ်ဝဲဒၣ်လီၤနီၤ. ခါန့ၣ်ဒီး အဒ့မုၣ်ဝၤအိၣ်လံန့ၣ် အဝဲတၢ်သူၣ်က့ၣ်သးကါတအိၣ်လၢၤက့ဘၣ်န့ၣ်နီၤ. မုၢ်ဝါလီၤန့ၣ် အပၢ်န့ၣ်ဂဲၤထၢၣ်ဂီၤမးတဲဝဲ, ဂဲၤထၢၣ်လီၤဒီး ပကီၢ်ထီၣ်ဝဲဒၣ်အကျီၢ်န့ၣ်နီၤ လၢလ့ၣ်န့ၣ်, ဘျီ ပှၤအိၣ်လၢအဟံၣ်ဘူးလၢၤဝဲန့ၣ် အဝဲတၢ်စံး မ့ၢ်နကလဲၤဖဲလဲၣ်ဒိၣ်ဖုနီၤ, နပကီၢ်ထီၣ်နလ့ၣ်ဂီၤလဲၣ်တဲဝဲ, တဲဒၣ် နဒိၣ်မုၣ်ပှၢ်မံမီၢ်ဒၣ်လၢအဖိဂီၢ်န့ၣ်တမုာ်ဘၣ်တဲဝဲ, မံမီၢ်ဒၣ်လၢအဖိန့ၣ် တၢ်မၤသံန့ၢ်ဆူၣ်အီၤလီၤတဲဒၣ်. အဃိန့ၣ် သးကလဲၤကွၢ်ထံၣ်နီၤ, ဖဲနဒိၣ်မုၣ်ပှၢ်မံမီၢ်ဝဲလီၢ်လီၢ်န့ၣ် မ့ၢ်အနီၢ်ကီၢ်ဧါနီၤ. ဘျီ အဝဲ အတကိးဖဲအအိၣ်ဟံၣ်ဃၢၤဂၤန့ၣ်နီၤ, အတဲဒၣ်သးကလဲၤတဂၤက့နီၤ. ဘျီသုလဲၤဝဲဒၣ်န့ၣ်နီၤ, လဲၤဝဲဒၣ်ကိးဂၤလီၤတဲနီၤ, အနီၢ်မုၣ်ခံဂၤသ့ၣ်ပာ်က့ ဘျီအမိၢ်လၢအပၢ်လဲၤက့နီၤ. လဲၤတုၤတဘျီန့ၣ်တဲဝဲ ထံၣ်ဝဲဒၣ်နိရံအကၠိၣ်တပှၢ်တၢၢ်နီၤ, နိရံန့ၣ်သံဝဲဒၣ်လၢဘျ့ၣ်ဆ့န့ၣ်နီၤ. အကူကၤန့ၣ်တအိၣ်လိၤဘၣ်နီၤ, သးနၢပှၢ်န့ၣ်အိၣ်ကနဲ အသွံၣ်လီၤပူၤလီၢ်အိၣ်ညါယဲၢ်ဆူဃုဆူညါနီၤ. ဘျီမိၢ်န့ၣ်ဟီၣ်ညါနီၤ, ဘျ့လီၤဝဲဒၣ်ခိၣ်ဖၢၣ်လၢအဖၢၣ်ဃါခိၣ်န့ၣ် ပံးဘၢက့ၤဝဲဒၣ်နိရံအလိၤအယီၢ်န့ၣ်လီၤနီၤ. အပၢ်န့ၣ်မဲာ်ထံလီၤလီၤ, အနီၢ်မုၣ်ခံဂၤန့ၣ်ဒုးဟီၣ်ကိးပသူနီၤ. သးကညီၤဘၣ်ဒ့မုၣ် သးကညီၤဘၣ်နိရံဒိၣ်မးနီၤ. အမ့ၢ်နာ်က့ ပှၤကၠိၣ်လၢသံဆူၣ်သံနိးနာ်က့သ့ၣ်န့ၣ်နီၤ, မ့ၢ်လၢတၢ်အဲၣ်ဘၣ်နိရံအဃိန့ၣ် အမိၢ်န့ၣ် တပာ်ဝဲဒၣ်လၢဟံၣ်ဃၢၤဘၣ်နီၤ, ဃ့ဝဲဒၣ်ခွဲးလၢကက့ၤကၠီဒၣ်လၢဟံၣ်လီၤနီၤ. က့ၤတုၤလီၤဒိးလုၢ်ဝဲဒၣ်ထံနိ ဒိးကူဒိးကၤထီၣ်လၢအဂ့ၤဝါနီၤ. ဘျီန့ၣ် အဝဲအကၠိၣ်န့ၣ် ပာ်ဝဲဒၣ် 7 သီဒ်သိးလၢအတၢ်ဝၤကဟးက့ၤထံၣ်ဝဲဒၣ်က့ၤလီၤတဲနီၤ. ဘျီလဲၤဝဲဒၣ်လၢ အဒိၣ်ဟံၣ်လီၤနီၤ. လဲၤဝဲဒၣ်လၢအဒိၣ်ဟံၣ်န့ၣ် စံးဝဲဒၣ်နဖိခွါလဲၤဖဲလဲၣ်နီၤ. တၢ်ဖိခွါန့ၣ် အတၢ်လဲၤဂဲၤတၢ်တဲဝဲ ဒီးနိရံမ့ၢ်စံးဝဲဒၣ်, နိရံန့ၣ် အတၢ်စံၣ်ပီၢ်ဖိခွါခံလံတဲဝဲဒၣ်, တၢ်ကၠီလၢ အကၠီထီၣ်ဒၣ်လၢ နံၣ်အဆ့န့ၣ် တၢ်စံၣ်ပီၢ်ဖိခွါခံလံတဲဝဲ. ဘျီအဝဲ အလဲၤအီၤဒုးနီၤ, မုၢ်ဂၢ်လၢဖါတံၢ်ဃါ လဲၤဝဲဒၣ်လၢအဂီၢ်မီၢ်တကိးက့ဒီးနီၤ. ဘျီဒီး တၢ်တဲအီၤတမ့ၢ်ဘၣ်တဲဝဲ, နိရံန့ၣ် ဘၣ်တၢ်မၤသံအီၤလံ, ခါနံၣ်န့ၣ် အကၠိၣ်န့ၣ် အိၣ်လၢအဟံၣ်လံတဲဝဲနီၤ. ဘျီဝဲ အထိၣ်ပှဲၢ်ဒီးဝဲဒၣ် တထ့တဂၤန့ၣ် အဆဲးန့ၣ်လီၤတဲဒၣ်န့ၣ်, ပှၤလၢအမၤသံတၢ်တဂၤန့ၣ်မး ခဲကီးန့ၣ် အဘၣ်တူၢ်ဒၣ်လီၤတဲနီၤ. ဘျီသုက့ၤဝဲဒၣ်လီၤနီၤ. မ့မ့ၢ်လၢအဝဲဟု တထ့မုၣ်ပှၢ်တထ့ဖုပှၢ်ခံဂၤန့ၣ်ဒီး အသးခုဒိၣ်မးနီၤ လၢအဒဲၣ်မုၣ်သံန့ၣ်, ဆိကမိၣ်ဒၣ်သးဖိခွါမ့ၢ်ဟဲက့ၤန့ၣ် သးကမၢအလဲၤမး အဝဲကမၢဝဲဒၣ်အတကိးလၢအကွၢ်ဝဲဒၣ် အပတီၢ်တုၤသိးအဖိမုၣ်န့ၣ်မးနီၤ, ဟဲမၤမုာ်ဂ့ၤအဖိခွါသူၣ်သးဒီးတကၠိၢ်ဖိဒီးတၢ်ကမုာ်ထီၣ်ဂ့ၤလီၤတဲနီၤ, တၢ်ကသးပ့ၤနီၣ်အမါလီၤယဲနီၤ. မ့မ့ၢ်လၢအဖိခွါတခီန့ၣ်နီၤ, အိၣ်ဒံးတသီခံသီညါနီၤ လၢကဟဲက့ၤဘၣ်န့ၣ်, အဝဲဘၣ်လဲၤအိၣ်ခိးဝဲဒၣ်တၢ်ဖိတၢ်လံၤန့ၣ် အတၢ်လိၣ်လီၤကဟဲတုၤကဲနီၤ. ဒီးဖဲန့ၣ်ဘျီဒီး အမံမီၢ်ဒၣ်လၢမုၢ်နၤခီန့ၣ်နီၤ, အမါန့ၣ် အတၢ်လဲၤလၢအအိၣ်န့ၣ်, တဲဒၣ်ကၠီဧၢ တဲဝဲ နနံၣ်တၢ်ဖိတၢ်လံၤဘျီန့ၣ်နီၤ, လဲၤဟးအိၣ်တကိးယၤက့, ခါနံၣ်ဒုး တဲဒၣ်သးသးသမူတအိၣ်လၢၤဘၣ်, တဲဒၣ်သးဘၣ်တၢ်မၤသံသးလံ, လဲၤထံၣ်သးလၢသးပၢ်ဟံၣ်နီၤ တဲဝဲဒၣ်နီၤ. ဘျီ အဝၤန့ၣ်ဂဲၤဆၢထၢၣ်ဘျီန့ၣ် အသူၣ်တမုာ်သးတမုာ်ဘၣ်နီၤ, သူၣ်ကိၢ်သးဂီၤဒိၣ်မး, တုၤလၢ အဝဲတၢ်ဖိတၢ်လံၤဟဲဘျီ အဝဲတီၢ်ဘျီတဖိဟဲက့ၤလီၤနီၤ. တဖိဟဲက့ၤဘျီန့ၣ် အဝဲဟဲက့ၤထံၣ်အမါလၢၤဘၣ်နီၤ, ထံၣ်အမါဘျီ အစံးဝဲဒၣ်အမိၢ်လၢအပၢ်န့ၣ်, အမိၢ်အပၢ်ဒီးတဲဝဲဒၣ်ဒ်သိးအတၢ်ကူၣ်ထီၣ်ဖးလီၤန့ၣ် တဲဒၣ်လၢ နမါန့ၣ် အတၢ်စံၣ်ပီၢ်ပီၢ်ခွါခံလံတဲဝဲ, သးမါန့ၣ်တမ့ၢ်ပှၤကဲန့ၣ်ဘၣ်တဲဝဲနီၤ. ဖဲန့ၣ်ဘျီဝဲတဖိဒိးထီၣ်လ့ၣ်ဘျီ လဲၤဝဲဒၣ်လၢအမံၤပှၢ်ဟံၣ်လီၤနီၤ. လဲၤလၢမံၤပှၢ်ဟံၣ်လီၤဒီး လဲၤဃ့ကွၢ်ဝဲဒၣ်အမါကၠိၣ်န့ၣ်နီၤ. ဘျီပှၤအိးအီၣ်န့ၢ်အီၤန့ၣ်, ပှၤအိးအီၣ်န့ၢ်အီၤန့ၣ် အမါတဂၤန့ၣ် လီၤလးလီၤဆီနီၤ. အမါန့ၣ် နီၢ်နီၢ်န့ၣ် ဒ်သိးလၢညါအီၤဒုး ပှၤဆဲးကသံၣ်ကပၢ်တအိၣ်ဘၣ်န့ၣ် ပှၤမ့ၢ်သံ ခံသီသၢသီဘျီနအုၣ်လီၤထံဧါ. မ့ၢ်နိရံအကၠိၣ်န့ၣ်နီၤ အဝဲတနအုၣ်ထီၣ်ပိာ်ထီၣ်ပာ်တၢ်နီတမံၤဘၣ်တဲဝဲ, အိၣ်ဝဲဒၣ် မုၢ်နီၢ်ဒဲးလီၤထံဧါ. ဘျီ အဝဲထံၣ်လီၤအမါအံၤဘျီဒီး အသးဘၣ်ဒိဒိၣ်မးနီၤ. သးဘၣ်ဒိဖဲန့ၣ်ဘျီဒီး တအီၣ်တၢ်အီၣ်တၢ်အီနီတမံၤလၢၤဘၣ်နီၤ, တလုၢ်ထံလုၢ်နိလၢၤဘၣ်တဲဝဲ. အီကနဲဝဲဒၣ်ထံပူၤစဲးပူၤစဲးန့ၣ်လီၤနီၤ. အဝဲသးဘၣ်ဒိတပှၢ်ပှၢ်န့ၣ် ဖဲလီၤဒုးအကူကၤန့ၣ် တစိလီၤလီၤလီၤ မ့ၢ်တလုၢ်ထံလုၢ်နိဘၣ်တဲဧါ, ဘျီဝဲတဲလဲၤဆှၢက့ၤလၢအမိၢ်ပၢ်အိၣ်န့ၣ်နီၤ. ဘျီဝဲက့ၤဆှၢလၢမိၢ်ပၢ်အိၣ်န့ၣ် အမိၢ်န့ၣ် အဝဲလူၤဆီအဖိန့ၣ်နီၤ, ဃုအီၣ်ဝဲတၢ်အီၣ်တၢ်အီလၢနံၣ်ဟံၣ်နံၣ်ဘါနီၤ. နာ်က့သ့ၣ်အဖိခွါန့ၣ်တအီၣ်ဝဲဘၣ်နီၤ. ဘျီမုၢ်မဲဟါန့ၣ် အဖိခွါတဂၤန့ၣ်အိၣ်န့ၣ် တဲအါတဂၤလီၤနီၤ. တဲအါတဂၤန့ၣ် ယၢၤဘၣ်လၢအမါမံၤန့ၣ် ကိးအမါမံၤဖးဒိၣ်ဖးဒိၣ်နီၤ. ဘျီဘၣ်တနၤန့ၣ်နီၤ အမိၢ်ပၢ်န့ၣ် နၢ်ဟူဒၣ်လၢအတၢ်ကိးဝဲဒၣ်အမါမံၤ နိရံနိရံနီၤ. အဝဲဒ်သိးသူၣ်ခုသးခုထံၣ်လိာ်သးလၢနိရံန့ၣ်ထံၣ်ဧါ. ဘျီအမိၢ်ပၢ်ဂဲၤထၢၣ်ဆီကွၢ်ဟုၣ်ဘျီဒုး အဝဲထံၣ်ဝဲဒၣ်နိရံန့ၣ်နီၤ, ဖီၣ်ဃုာ်လိာ်သးလၢအဖိခွါန့ၣ်လီၤနီၤ. ဒီးနိရံန့ၣ်နီၤ ဖီၣ်ဃုာ်လိာ်သးလၢအဝါဃါန့ၣ်နီၤ, အဝဲကွၢ်ဃီၤတၢ်လၢအမံၤပှၢ်ပိာ်ခွါအိၣ်န့ၣ်နီၤ. အမံၤပှၢ်ပိာ်ခွါထံၣ်ဃီၤဝဲဒ်န့ၣ်နီၤ, အမဲာ်သၣ်န့ၣ်လီၤပျံၤလီၤဖုးနီၤ, ဒ်သိးအကဲတဲပြဲၢ်န့ၣ်ထံၣ်ဧါ. ဘျီအမံၤပှၢ်န့ၣ်ပျံၤတၢ်ညါ, ဘျီအမံၤပှၢ်န့ၣ် အဝဲဖူလီၤညီလၢ အဝဲန့ၣ် အကဲကျဲၤဖိန့ၣ်လီၤနီၤ. ဘျီအဟံၣ်န့ၣ်အိၣ်ခံကထၢနီၤ, အဝဲအိၣ်လၢတၢ်ဖီခိၣ်တကထၢဒီးဖူလီၤဘျီဒီးအခီၣ်န့ၣ်ကၢ်ဝဲဒၣ်န့ၣ်, တုၤမ့ၢ်လၢအခီၣ်ကၢ်လီၤန့ၣ်နီၤ, ဘျီအဝဲအမါန့ၣ် မၢဝဲဒၣ် ကသ့ၣ်သရၣ်အိၣ်ဖဲအဘူးန့ၣ် ဟဲမၤဘျါန့ၢ်အခီၣ်လီၤ. ဖဲန့ၣ်ဒီး ပှၤမၤဘျါအခီၣ်န့ၣ်ကသ့ၣ် အဝဲဃ့တသ့ဟးတသ့ဘၣ်နီၤ. မုၢ်နံၤမုၢ်ဟါန့ၣ်တဲဝဲ အဃ့တသ့ဟးတသ့ဘၣ်ကဲန့ၣ်န့ၣ်, အဝဲနိရံန့ၣ် တၢ်က့ၤလီၢ်တၢ်လိၣ်ဖျါသးလၢလီၤပျံၤလီၤဖုးန့ၣ်နီၤ. အဝဲကိးပသူလဲၤလိၤနီၤ, အဝဲကိးပသူနာ်က့သ့ၣ်အတံၢ်ဝဲဒၣ်တသ့ဘၣ်နီၤ. ဖဲန့ၣ်ဘျီဒီး တၢ်ဖံးတၢ်မၤဒီး အကဲနာ်က့ကသံၣ်သရၣ် အဖးကသံၣ်ဘၣ်နာ်က့သ့ၣ်နီၤ, အဝဲမၤတကဲအီၣ်တကဲလၢၤဘၣ်ကဲဘျီဒီး အမါန့ၣ်ဘၣ်မၤဂ့ၤတၢ်လၢအလီၢ်လီၤနီၤ. တသ့ဘၣ်ဖဲသ့န့ၣ် ဘၣ်မၤဝဲလီၤ. ဒီးမၢဒီးဝဲအဖိမုၣ်ဝဲၢ်ကိန့ၣ် ဟဲက့ၤကွၢ်ထွဲအီၤက့နီၤ. ဘျီဘၣ်ငါအါထီၣ်ပှၤကညီက့လၢဖီၣ်စၢၤအတၢ်န့ၣ်နီၤ. အဖိမုၣ်န့ၣ်ဟဲက့ၤကွၢ်ထွဲစၢၤအပၢ်လီၤနီၤ. ဘျီမိၢ်န့ၣ်ဆါဝဲဒၣ်ကသံၣ်ပၢ်န့ၣ် ငါလၢအပျဲၢ်အဘီၣ်, မ့မ့ၢ်လၢနိရံအဝၤဒီး အမၢဝဲဒၣ်တသ့လၢၤဘၣ်နီၤ. နိရံဝၤဒီး ဟးန့ၢ်သူၣ်ယူၤဖံးဘါခိၣ်နူာ်တမၤလၢၤဘၣ်နီၤ. အသးန့ၣ် သးအိၣ်ထဲန့ၣ်နိရံလီၤနီၤ. ဒီးဖဲန့ၣ်န့ၣ် အဝဲအမံၤပှၢ်ပိာ်မုၣ်န့ၣ်နီၤ, နိရံအမံၤပှၢ်ပိာ်မုၣ်ဒီး အဝဲဆိကမိၣ်ထံတၢ်လံ. ဆိကမိၣ်ဒီးဘၣ်မ့ၢ်လၢ ကူၣ်တၢ်အၢတၢ်သီလၢနိရံဖီခိၣ်အဃိန့ၣ်နီၤ, တၢ်ဒဲးဘးန့ၣ်အီၣ်အသုးလီၤနီၤ. ဖဲဘျီအဝဲစးထီၣ်မၤဂ့ၤတၢ်ဘူၣ်တၢ်ဘါနီၤ, အဆွံလီၤမ့ၤခိၣ် အရဲၣ်န့ၢ်ဝဲဒၣ်ထံနီၤ. နာ်သ့ၣ်န့ၣ် နိရံန့ၣ် အဟဲပာ်ဖျါသးလၢအတၢ်မံမီၢ်န့ၣ် တဲဒၣ်လၢ နတဘၣ်မၤဘူၣ်မၤဘါန့ၢ်သးတၢ်ဘၣ်တဲဝဲ, သးကမၤတုၤလၢအဝဲသးဝၤန့ၣ် ဘၣ်က့ၤအိၣ်လၢသးလီၤနီၤ. သးသံနာ်က့သ့ၣ်န့ၣ် တဲဝဲဒၣ် တၢ်တဘၣ်သးလီၤဖးလၢသးဝၤဘၣ်တဲဝဲ, သးကမၤတုၤလၢသးဝၤန့ၣ်သံပီၢ်သးဆံလီၤတဲဒၣ်နီၤ. စးထီၣ်ဖဲန့ၣ်ဘျီန့ၣ် အဝဲ ပှၤလၢအဝဲမၤန့ၢ်ဆူၣ်ဝဲဒၣ်နိရံခံဂၤန့ၣ်သ့ၣ်န့ၣ် အဝဲတၢ်ဒဲးဘးန့ၣ်တုၤအိၣ်က့လီၤတဲဝဲ. အီၣ်ဃုာ်သ့လၢပှၤကညီဘျီဒီး အ့ၣ်လိာ်သးဘျီ ပှၤဆဲးသံဘျီသံဝဲဒၣ်ခံဂၤန့ၣ်နီၤ. ဒီးဖဲန့ၣ်န့ၣ် အဝဲ နိရံအနီၢ်ဝဲၢ်ကိတဂၤန့ၣ်သ့ၣ် အဝဲ ဆိကမိၣ်ဒၣ်သးဒ့မုၣ်တဂၤဒုးနီၤ အိၣ်မူဒံးခါဒီး တၢ်အိၣ်မူလၢနီၢ်ဆံးခါဒီး နးနးကျံၤကျံၤမး, ဘၣ် အဝဲသးမိၢ်လၢသးပၢ်ကွၢ်လုၢ်ဒိၣ်ထီၣ်ဒီး အတၢ်ဘူၣ်ဂ့ၤန့ၣ်ဂ့ၤလံနီၤ. နာ်သ့ၣ်န့ၣ်နီၤ အဲၣ်ဘၣ်ဒီးဖိလၢဝၤဒီးဘျီဒီး တၢ်ဘူၣ်တၢ်တီၢ်တဂ့ၤဒီးဘၣ် လီၤသးကညီၤဒိၣ်မး သးဒ့မုၣ်တဂၤဒီး, အဃိန့ၣ် အနီၢ်န့ၣ်လူၤလီၤခိၣ်ဒီး အဝဲလဲၤမၤန့ၣ် လဲၤဝဲထီၣ်တၢ်ဘီမၤဂ့ၤတၢ်ဘူၣ်တၢ်ဘါ, ဒ်သိးလၢအဒ့မုၣ်တဂၤန့ၣ်နီၤ ကန့ၢ်ဝဲဒၣ်တၢ်ဘူၣ်တၢ်ဘါဒီး ကကတၢၢ်ဘၣ်က့ၤဝဲဒၣ်လၢအဂ့ၤဝါလီၤနီၤ. နိရံအတၢ်တဲပူၤဖျဲၣ်ဒီး အကတၢၢ်ဝဲဒၣ်ဖဲလီၤနီၤ. ထံၣ်လိာ်သးလၢခံတဘျီနီၤ, မ့ၢ်တဟါညါအံၤဒုးနၤလၢဂ့ၤလီၤနီၤ, တၢ်ဘျုး.